ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဟါညါယအိၣ်ဒီးတၢ်ကစီၣ်တခါလၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်, နီၣ်လီၤဆီဒၣ်တၢ်ပှၤလၢအိၣ်လၢထံဆၢကီၢ်ဆၢမ့ၢ်ဂ့ၤ, ပှၤလၢအပျဲငါလီၤအီၣ်ကါသ့ၣ်တဖၣ်မ့ၢ်ဂ့ၤ, နီၣ်လၢယိၤကီၢ်ပူၤအံၤ, တၢ်ကစီၣ်တခါအံၤန့ၣ် ကဲထီၣ်ဝဲဒၣ်အသးဒီးယိၤမုၣ်တဂၤ, အဝဲအိၣ်လၢဘီကီးပူၤလၢ နွံထဘူရံန့ၣ်, ပျဲငါလီၤအီၣ်ဝဲဒၣ်အကါတဘ့ၣ်ဒီး ပှၤဟံးန့ၢ်ဝဲဒၣ်အကါတဂၤန့ၣ်ဒီး တဲဝဲဒၣ်လၢသးကလဲၤဟးလၢကံၢ်မဲဝံၤဘျီန့ၣ်ဒီး လဲၤဟးဝ့ၢ်လဲၤဟးဝီၤ ပလဲၤဆါဟုၣ်ဝဲဒၣ် ယိၤမုၣ်ပှၢ်လၢဘီကီးပူၤတဂၤန့ၣ် အကါလၢကီၢ်ပယီၤပူၤတကပၤ, နီၣ် တဲဝဲကလဲၤလၢကံၢ်မဲ, အလဲၤဒုးအလဲၤလၢကံၢ်မဲကစီဒီး ဘၣ်ဆၣ်သနာ်က့အကါန့ၣ် ဟဲလီၤဆါဝဲဒၣ်လၢမဲၢ်တီၢ်အတၢ်ပၢ, မဲၢ်တီၢ်အတၢ်ပၢန့ၣ် ခီဃီၤဝဲဒၣ်လၢမဲၢ်တီၢ်အတၢ်ပၢတကပၤ နုာ်ဃီၤဝဲဒၣ်လၢ ကီၢ်ပယီၤပူၤတကပၤန့ၣ်ဒီး ပခံကဒၢဝဲသုဘၣ်န့ၣ်နီၣ်. တၢ်ကစီၣ်တခါအံၤန့ၣ် ကွဲးဝဲဒၣ်လၢယိၤကျိာ်အခိၣ်တီတဲဝဲ ทอมแสบ ตระเวนเช่ารถในเฟซบุ๊ก ส่งขายพม่า เจ้าของรถตามเอง ไถ่คืน 400,000 တဲဝဲဒၣ်လၢမုၣ်လီၤခွါတဂၤလဲၤငါဝဲဒၣ်ပှၤကါလၢ Facebook ပူၤတဘ့ၣ် ပလဲၤဆါဟုၣ်ကွံာ်ပှၤတၢ်သုဘၣ်, နီၣ်ဝံၤဘျီပှၤကါကစၢ်ဘၣ်ကိၢ်ဘၣ်ဂီၤ ဘၣ်လူၤဆဲးကျိးလူၤဆဲးကျိးလူၤဃုက့ၤအကါတဘ့ၣ်န့ၣ် ထံၣ်က့ၤဝဲဒၣ်ဝံၤဘျီန့ၣ် ဘၣ်ပၢၢ်ထီၣ်က့ၤဝဲဒၣ်လၢစ့ယိၤလွံၢ်ကလီၢ်ထးကလးန့ၣ်လီၤ. ကွဲးလီၤဝဲဒၣ်ဖဲမဂီၤ တၢ်ကစီၣ်န့ၣ် 4 12 2021 ဂီၤခီ 6 နၣ်ရံၣ် 14 ပနံး, နီၣ် တၢ်ဝဲအံၤ ကဲထီၣ်ဝဲဒၣ်အသးတဲဝဲဒၣ် တၢ်ခွါမုၣ်လီၤခွါတဂၤအံၤန့ၣ်ဒီး လဲၤငါဝဲဒၣ်ပှၤ Fortuner တဘ့ၣ်, တၢ်လၢ Fortuner န့ၣ် မ့ၢ်ဝဲကါလၢ ပကတဲတ့ၢ်မးလၢအပှ့ၤဒိၣ်နီၤ, အပှ့ၤဒိၣ်ဒီးအလီၢ်လံၤနာ်က့န့ၣ် အပှ့ၤဖးဒိၣ်ဒံး, အ second hand န့ၣ် နံၣ် 2005 2006 န့ၣ် အပှ့ၤအိၣ်ဒံးလၢ လွံၢ်ကလီၢ်ညါ, သၢကလီၢ်ဘျဲၣ်ဘျဲၣ်လွံၢ်ကလီၢ်ညါ, လၢပှၤဆါလၢမုၢ်ဆ့ၣ်မုၢ်ဂီၤန့ၣ် 2006 န့ၣ်ဒွးကီမး နံၣ် 10 ဘျဲၣ် 20 ကတုၤဃီဒီး အပှ့ၤဖးဒိၣ်ဒံးညါ, အဃိသတးန့ၣ် ငါဝဲဒၣ်ပှၤကါတဘ့ၣ်န့ၣ်ဒီး ပလဲၤဆါဟုၣ်ဝဲဒၣ်လၢပယီၤကီၢ်ပူၤန့ၣ် ထဲဃိးကလးလီၤ တဲဝဲ, နီၣ် ပှၤကါကစၢ်န့ၣ်ဒီး ဘၣ်ကိၢ်ဘၣ်ဂီၤဝဲ လူၤဆဲးကျိးဆဲးကျၢဝဲဒၣ်ဒီးပၢၤကီၢ်လၢအအိၣ်ဖဲမဲၢ်တီၢ်သ့ၣ်တဖၣ် တၢ်မၤစၢၤတသ့နီတမံၤ တဲဝဲဒၣ် ဝံၤဘျီလၢခံဘျီန့ၣ် ကစၢ်ဘၣ်ဂဲၤကလံၣ်ဂဲၤကလံၣ်လူၤက့ၤဝဲဒၣ်ကါတဘ့ၣ်န့ၣ် လၢာ်ဝဲစ့လွံၢ်ကလီၢ်, ဒီးဖဲဒ်န့ၣ် တဲဝဲဒၣ်လီၤဆါသူၣ်လီၤဆါသးဒိၣ်မး, နီၣ် ပှၤဟဲဆှၢန့ၢ်ကဒါက့ၤအနီၢ်ကစၢ်ကါန့ၣ် နီၣ် ပှၤဟဲဆှၢ အလၢအဝဲတကပၤဃီဒီး လဲၤဝဲဒၣ်ဒီးယိၤပၢၤကီၢ်, နီၣ် ပှၤဟဲဆှၢန့ၢ်က့ၤသးလၢယိၤပၢၤကီၢ်မဲာ်ညါန့ၣ်လီၤ. အခီပညီအဲၣ်ဒိးတဲဝဲဒၣ်လၢယိၤပၢၤကီၢ်ဧၢ, နအိၣ်ဖဲအံၤလီၤ နမၤစၢၤသးတၢ်တသ့နီတမံၤဘၣ်, သးကစၢ်ဘၣ်ဂဲၤကလံၣ်ပာ်ကဝံၤက့ၤတဂၤ, နီၣ် လၢာ်ကျိၣ်လၢာ်စ့ အါအါဂီၢ်ဂီၢ်န့ၣ်လီၤ. တၢ်ဂ့ၢ်န့ၣ် တဲဝဲဒၣ်စးထီၣ်ကဲထီၣ်အသးဖဲ တၢ်တလါညါအံၤ လါထီၣ် 3 သီ ခီပညီဖဲမဟါတနံၤ, နီၣ် လၢပီၢ်ရီအရူတတီၤ လၢအဝဲ နွံထဘူရံအတၢ်ပၢ, တၢ်ပိာ်မုၣ်တဂၤမံၤလၢက့ၤစူဒါ သးဝဲဒၣ်နံၣ် 40 ကဲပှၤမၤလၢ ကဲပှၤမၤတၢ်လၢ office အပူၤ, အဝဲဒၣ်လဲၤဃ့ဝဲဒၣ်တၢ်သးကညီၤလၢပီၢ်ရီ ကိးဝဲဒၣ်မံၤလၢ ကံးတံၣ်ခူ တိၣ်ယၣ်, ပကိးလိာ်ကွဲလၢ ထနၢၤပိၣ် တဲဝဲဒၣ်, အဝဲမ့ၢ်ပီၢ်ရီလၢမၤစၢၤပှၤဖှီၣ်ပှၤနးလၢကျိၣ်စ့တအိၣ်ဘၣ် လၢလီၤဘၣ် ကဘၣ်ထီၣ်တၢ်မူးတၢ်ရၤသ့ၣ်တဖၣ်န့ၣ်, အခီပညီန့ၣ် ပှၤဖှီၣ်ပှၤနးအပီၢ်ရီတဲညီလိၤလိၤ, တဲဝဲဒၣ်မၢလူၤမၤစၢၤကွၢ်သးတဟံၣ် လူၤဖီၣ်စၢၤကွၢ်သးလၢမုၣ်လီၤခွါတဂၤအံၤ, တၢ်ဟံးန့ၢ်သးကါဝံၤဘျီန့ၣ်ဒီး လဲၤဆါဝဲဒၣ်လၢန့ၣ်တကပၤဝံၤတုၤခဲခါအံၤန့ၣ်, အခီပညီကါဒ်ကစၢ်တန့ၢ်က့ၤဝဲဒၣ်လံ ဘၣ်ဆၣ်နာ်က့ၤဒီး နီၣ်တၢ်မူးတၢ်ရၤန့ၣ် သးလဲၤတၢၢ်အီၤန့ၣ် တလဲၤနီတပူၤဘၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ဃ့ဝဲဒၣ်တၢ်သးကညီၤန့ၣ် မၢမၤစၢၤကွၢ်သးတထံၣ် တဲဝဲဒၣ်, တၢ်ဂ့ၢ်တၢ်ကျိၤန့ၣ် တဲဝဲဟဲကဲထီၣ်သးဒ်အံၤ, နီၣ်တချုးလၢမုၣ်လီၤခွါတဂၤအံၤ ဟဲငါသးကါဘၣ်န့ၣ်ဒီး ခါခါအံၤ တဲဝဲဒၣ်တၢ်ကီတၢ်ခဲကဲထီၣ်သးခီဖျိလၢ COVID 19 အဃိသတးန့ၣ်ဒီး ကျိၣ်စ့တၢ်ဟဲနုာ်သ့ၣ်တဖၣ်တဘၣ်ဂီၢ်ဘၣ်, ဒီးသးအိၣ်ဒီးသးကါ Fortuner တဘ့ၣ်အံၤ, သးဆိကမိၣ်သးလၢဒီး သးကပျဲငါလီၤကွၢ်အီၤ ဒ်သိးဒီးသးကဒိးန့ၢ်ဘၣ်ဝဲဒၣ်တၢ်ဟဲနုာ်လၢအဂၤတကျိၤကဒီး, မ့မ့ၢ်လၢ Fortuner အပတီၢ်လၢယဆိကမိၣ်တနံၤန့ၣ် နကဘၣ်ငါအီၤန့ၣ် ယဆိကမိၣ်ဒၣ်ကဘၣ်မ့ၢ်တမၢယဲၢ်ပီၢ်လၢအဖီခိၣ်လီၤတနံၤန့ၣ်နီၤ, အဃိသတးန့ၣ်ဒုးဒွးဝဲဒၣ်တၢ်ကဲက့လီၤ. ဒွးဝဲဒၣ်တၢ်ကဲက့လီၤ. အဃိသတးန့ၣ် တဲဝဲသး post လီၤလၢသးကါတဘ့ၣ်အံၤ သးကပျဲငါလီၤအီၤလၢ Facebook ပူၤန့ၣ်ဒီး တၢ်ဆၢကတီၢ်န့ၣ် ခံလါညါတဲဝဲ, ခံလါဝံၤဘျီန့ၣ်ဒီး မုၣ်လီၤခွါတဂၤအံၤ နီၣ် ဟဲဆဲးကျိးသးဖဲလါ November ထီၣ် 4 သီ, အဝဲသူဝဲ Facebook န့ၣ်လၢ ဝါရံထီ နီၣ် နၢမ် လၢယိၤကျိာ်န့ၣ် ကွဲးဝဲဒၣ်လၢ နၢမ်တၢ်ထိစကၣ် အတၢ်ဟဲ inbox သး နီၣ် ဟဲဆှၢန့ၢ်သး message လၢတဲဝဲသးကငါဝဲဒၣ်နကါ Fortuner တဘ့ၣ်အံၤန့ၣ်လီၤ. သးကလဲၤဟးလၢကံၢ်မဲပူၤတဲဝဲ, သးကလဲၤကွၢ်တၢ်လီၢ် လဲၤကွၢ်တၢ်ကျဲ, လဲၤကွၢ် ကပှ့ၤဝဲဒၣ်နသုန့ၣ် အဲၣ်ဒိးတဲဝဲဒၣ်ဒ်န့ၣ် သးကလဲၤဝဲဒၣ်တၢ်ဆၢကတီၢ်န့ၣ် ယံာ်ဝဲဒၣ် 4 သီ, အခီပညီလါနိၣ်ဝ့ဘၢၣ် 4 သီ, 5 သီ, 6 သီ, 7 သီ, 7 သီ, တုၤဝဲဒၣ်လၢ 7 သီန့ၣ်လီၤ. အဃိသတးန့ၣ်ဒီး တဲဝဲခီဖျိလၢသးဝဲသးတမၤဘၣ် မုၢ်ကျိၤဝဲၤကွာ်လၢတၢ်ပျဲလီၤအီၣ်ကါနီတဘျီဘၣ်ကါအံၤန့ၣ်ဒီး သးတၢ်လဲၤခီဖျိတအိၣ်ဘၣ်. အဃိန့ၣ် သးဃ့ဝဲဒၣ်ထဲ ID နီၤ, ယိၤ ID အတၢ်ဂီၤတဘ့ၣ်လီၤ. အဃိသတးန့ၣ်ဒီး ဝံၤဘျီန့ၣ်ဒီး သးနုာ်လီၤကွၢ်ဝဲဒၣ်လၢ အဝဲ မုၣ်လီၤခွါတဂၤအံၤ အ Facebook အ profile စ့ၢ်ကီး တဲဝဲဒီး သးကွၢ်ဒီးလီၤနၤမုၢ်, မ့ၢ်ပှၤလၢဖံးတၢ်မၤတၢ်တဘျုးမျိုးညါ တဲဝဲဒၣ်ဒ်န့ၣ်. အဃိသတးဒီးတခါဒီး တဲဝဲသးကါန့ၣ်ဒီး သးထီထီၣ်ဃာ်ဝဲဒၣ် GPS အခီပညီလဲၤဖဲလဲၣ်က့ၤဖဲလဲၣ်န့ၣ် သ့ၣ်ညါန့ၣ်လီၤ တဲဝဲဒၣ်. ဒီးသးထံၣ်ဘၣ်လၢတၢ်ပိာ်မုၣ်တဂၤအံၤ တၢ်ဂီၤလၢ ID card အပူၤ ဝံၤဘျီန့ၣ်ဒီး တၢ်ဂီၤလၢ Facebook ပူၤ လိလီၤသးအဃိသတးန့ၣ်ဒီး သးနာ်အီၣ်ဝဲအီၤမံကပုာ်လုးကလာ် ဝံၤဘျီန့ၣ် တဲဝဲဒၣ် တိခိၣ်တနံၤန့ၣ်ဒီး အဝဲ တိခိၣ်တနံၤအခီပညီန့ၣ်ဒီး အဝဲငါးကါဝံၤဘျီန့ၣ်ဒီး နီၣ်ဝဲဒၣ်ကါလီၤ. ဝံၤဘျီသးဆံးကွၢ်လၢ GPS န့ၣ် သးထံၣ်လၢသးကါန့ၣ်ဒီး okay နီၤ, ဟးထီၣ်ဟးလီၤလၢတၢ်လီၢ်တတီၤဘၣ်တတီၤ တတီၤဘၣ်တတီၤလၢ coffee အဆဲ လၢသီခါဖၠၣ် လၢတၢ်လီၢ်လၢဝ့ၢ်ကံၢ်မဲပူၤန့ၣ်လီၤ. အဃိသတးဒီးန့ၣ်ဒီး okay လီၤ, တၢ်တဲဝဲဒၣ်ကလဲၤလၢကံၢ်မဲဒီး နီၤ, သးဆံးကွၢ်လၢ GPS ဒီး okay လီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်လၢလါနိၣ်ဝ့ဘၢၣ် 7 သီတနံၤန့ၣ် အခီပညီတၢ်ဆၢကတီၢ်ဘၣ်လံ နီၤ, အကတၢၢ်တနံၤလၢပှၤဝဲန့ၣ် ကဘၣ်ဟဲဟ့ၣ်က့ၤသးကါလီၤ. နီၤ, သး contact အီၤလၢ အဝဲဒၣ် phone အနီၣ်ဂံၢ်လၢဟ့ၣ်လီၤဃာ်သးသ့ၣ်တဖၣ်န့ၣ် ဝံၤဘျီန့ၣ် အတၢ်တဲသး သးတၢ်မၤတဝံၤဒံးဘၣ် သးတၢ်မၤတဝံၤဒံးဘၣ်, သးကငါတီၤကဒီး 3 သီကဒီး, သးကဘၣ်လဲၤကွၢ်တၢ်လီၢ်လၢတးအကီၢ်ရ့ၣ်န့ၣ် အခိၣ်လိၤကဒါလၢတၢ်ဆၢလၢၤဘၣ်လံ, တလိၤညါဒိၣ်ဒိၣ်လၢၤဘၣ်. ယဆိကမိၣ်လၢပှၤဝဲန့ၣ် တီၤပာ်ကါန့ၣ် ယဆိကမိၣ်သးလၢကူၣ်လဲၤဆါဝဲဒၣ်လၢကံၢ်မဲလၢမဲၢ်စးတပၤလံ, ဘၣ်ဆၣ်သနာ်က့ဒီး ယဆိကမိၣ်သး ဆဲးကျိးဆဲးကျၢပှၤကညီတအိၣ်ဘၣ်. ယဆိကမိၣ်ဒ်န့ၣ် အဃိသတးန့ၣ် အဝဲခိၣ်ဟဲက့ၤလီၤကဒါက့ၤလၢတးအကီၢ်ရ့ၣ် လၢမဲၢ်ဆီး လၢမဲၢ်လမၣ် လၢမဲၢ်တီၢ်တကပၤန့ၣ် ဝံၤဘျီန့ၣ်ဒီး အဝဲတဲဝဲဒၣ်သးကလဲၤကွၢ်တၢ်လီၢ်တၢ်ကျဲန့ၣ် လၢတးအကီၢ်ရ့ၣ်တကပၤ နီၤ, တုၤလၢအသီ 10 တဲဝဲဒၣ်, နီၤ, တိခိၣ်န့ၣ် 7 သီ, 8, 9, 10 မၤအါထီၣ်ကဒီးဝဲဒၣ် 3 သီ, 3 သီ, ဒီးဖဲန့ၣ်အခါန့ၣ် သးဆံးကွၢ်န့ၣ် နီၤ, ဖဲတိခိၣ် 1 သီ 2 သီန့ၣ်ဒုး အ့စ့ဒံးလီၤ တဲဝဲဒၣ်. မ့မ့ၢ်လၢလါထီၣ် 11 သီန့ၣ် သးဆံးကွၢ်လၢ GPS န့ၣ် သးကါတဘ့ၣ်န့ၣ် တဟူးတဝးဘၣ်, အခီပညီအိၣ်ပတုာ်တီတီဖဲသူမှဲကျိနံၤန့ၣ်, တၢ်ဝဲဒ်ဆိကမိၣ်ကဆါဝဲဒၣ်လၢပှၤ ပကတဲယလဲၣ် ပှၤပှ့ၤဟုၣ်ကါလၢပှၤအိၣ်လၢယိၤကီၢ်တကပၤတဒူၣ်အစုပူၤလီၤ ယဆိကမိၣ်. နီၤ, ယဆိကမိၣ်န့ၣ် ပှၤကပှ့ၤပာ်ပှၤတဂၤအံၤန့ၣ် အကါလံ. နီၤ, ခီပညီန့ၣ် ကါန့ၣ် တလဲၤနီတပူၤလၢၤဘၣ်, အိၣ်ဝဲဒၣ်ဖဲဖဲန့ၣ်န့ၣ်လီၤ, GPS အိၣ်ဘူးလိာ်သးလၢသူမှဲနံၤလီၤ တဲဝဲ. အဃိသတးန့ၣ် မ့ၢ်တၢ်လီၢ်ဖဲလဲၣ်တတီၤလဲၣ်ဃီန့ၣ် တဲဒုးတဲဝဲဒၣ်လၢမဲၢ်တီၢ်အတၢ်ပၢ, နီၤ, မဲၢ်တီၢ်အတၢ်ပၢန့ၣ် ဒၣ်ဖးလဲၢ်ဖးထီညါ မ့ၢ်ဖဲလဲၣ်တတီၤလဲၣ်ကဒီး, နီၤ, အဲၣ်ဒိးသ့ၣ်ညါ မဲၢ်တရံးဒီးမဲၢ်တီၢ်တၢ်ပၢ, မ့ၢ်ယၤ မဲၢ်တဝီဒီးမဲၢ်တီၢ်အတၢ်ပၢ, မဲၢ်တီၢ်ဒီးမဲၢ်တီၢ်အတၢ်ပၢ, ထံၣ်ဧါ. အဃိသတးန့ၣ် တဲဝဲဒၣ်သးထံၣ်ဝဲဒၣ်သး GPS န့ၣ် အိၣ်ဝဲဒၣ် ဝံသးစူၤသးကါန့ၣ် နီၤ, ပတုာ်ဝဲဒၣ်ဖဲသူမှဲနံၤ တလဲၤတက့ၤနီတပူၤဘၣ်. အဃိသတးဒီးန့ၣ် တဲဝဲဒၣ်သးတၢ်ဘၣ်ယိၣ်ထီၣ်သးလံ, တဲဝဲဒၣ်ခီဖျိသးကါန့ၣ်အိၣ်ဘူးဒီးကီၢ်ဆၢန့ၣ်, ဝံၤဘျီန့ၣ် တဲဝဲဒၣ် နီၤ, ပူၤကွံာ်တယံာ်ဘၣ် သးဆံးကွၢ်သးကါ GPS လွဲဃီလၢပယီၤကီၢ်တကပၤလံ, တဲဝဲဒၣ်. နီၤ, တၢ်ဆၢကတီၢ်ထဲတခီနၣ်ရံၣ်လီၤ, တဲဝဲဒၣ်န့ၣ်န့ၣ် သးကါန့ၣ်လဲၤဃီလၢပယီၤကီၢ်တကပၤလံ. အဃိသတးန့ၣ် တဲဝဲဒၣ်သးသ့ၣ်ညါလၢသးကါဝဲန့ၣ် နီၤ, ဘၣ်တၢ်ဆါအီၣ်ဟုၣ်သးတၢ်လံ, ဝံၤဘျီန့ၣ် နီၤ, သး GPS န့ၣ် လီၤမၢ်တဒၣ်ကွံာ်သးန့ၣ်လီၤ. အခီပညီန့ၣ် GPS န့ၣ် လီၤပံာ်လံ, contact က့ၤ ဃုက့ၤသးကါန့ၣ် တဘၣ်လၢၤဘၣ်န့ၣ်လီၤ. အဃိသတးနီၤ တုၤမ့ၢ်လၢသးကွၢ်လၢ GPS ဖဲသးကါလီၤမၢ်ကွံာ်ဝဲဒၣ်အကတၢၢ်န့ၣ် အိၣ်ဝဲဒၣ်ဖဲမဲၢ်တီၢ်အတၢ်ပၢလီၤ. သးအိၣ်လၢနိထၢၣ်ဘူရံ သးကရီဟဲလီၤလၢဘီကီးကိၢ်ကိၢ်ဂီၤဂီၤ သးလဲၤတၢၣ်ဝဲဒၣ်လၢပၢၤကီၢ်ဖဲထၣ်စီၤယါဖဲမဲၢ်တီၢ် အပၢၤကီၢ်ရူၢ်န့ၣ် သးထံၣ်လိာ်သးဒီး အဝဲဒၣ်ပၢၤကီၢ်ရူၢ်ခိၣ်တဂၤ အမံၤလိာ်ကွဲန့ၣ် ကိးဝဲဒၣ်လၢကဲ တဲဝဲဒၣ်ဖဲန့ၣ်န့ၣ်ဒီး အဝဲအိၣ်လၢမူဒါပူၤ, အိၣ်ဝဲဒၣ်မူဒါပူၤ ဝံၤဘျီဒီးသးတဲပျးအီၤ ဘၣ်ထွဲဘၣ်ဃးလိာ်သးဒီး သးကါန့ၣ် ဘၣ်တၢ်ကၠီၤဆါဟုၣ်လၢန့ၣ်ပၤလံ, အဃိသတးန့ၣ် တဲဝဲဒၣ် ဝံၤဘျီန့ၣ်ဒီး အဝဲတၢ်တဲဆၢကဒါသးဒ်အံၤ တဲဝဲဒၣ်နာ်န့ၢ်သးတခီ, တၢ်တခါအံၤဒုးသးမၤပြဲးလီၤ တဲဝဲဒၣ်, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်သးသ့ၣ်ညါ ကါသ့ၣ်တဖၣ်န့ၣ် အထီၣ်အလီၤကျဲဖဲလဲၣ်တတီၤလဲၣ်န့ၣ် သးသ့ၣ်ညါလီၤ. ဝံၤဘျီန့ၣ်ဒီး တဲဝဲဒၣ်ဆဲးကျိးဆဲးကျၢသးဒီး ပှၤလၢအအိၣ်လၢထံဆၢကီၢ်ဆၢ လၢန့ၣ်တကပၤ, ဝံၤဘျီတဲဝဲဒၣ် တယံာ်တမီၢ်ဘၣ်တၢ် contact ကဒါက့ၤသး တဲဝဲဒၣ်လၢဝံသးစူၤလီၤ တဲဝဲ, နကါတဘ့ၣ်န့ၣ်ဒီး ပလူၤဃုန့ၢ်ကနၤတဘၣ်လၢၤဘၣ် တဲဝဲ, ဒီးပကတၢၢ်ဝဲဒၣ်ဖဲဖဲန့ၣ် မ့ၢ်တုၤလၢအဝဲပၢၤကီၢ်တဲအီၤယါန့ၣ်ဘျီ အဃိသတးဒီးန့ၣ် အကစၢ်န့ၣ်ဒုး အိၣ်ဘှံးအိၣ်သါတချုးလၢၤဘၣ်တပျၢ်အံၤ, ဝံၤဘျီန့ၣ် ယိၤတၢ်ကတိၤတဲဝဲ ต่อมาได้ทราบจากแหล่งข่าวในพื้นที่อำเภอท่าสองยางว่า รถยนต์ฟอร์จูเนอร์สีขาวคันดังกล่าวได้ถูกขายส่งต่อจากสาวทอมผู้เช่ารถไปในเพียงราคา 80,000 บาท တၢ်လူၤဃုလူၤဃုလူၤဃု သးသ့ၣ်ညါဘၣ်လၢကါတဘ့ၣ်အံၤန့ၣ် သးနီၢ်ကစၢ်ကါအံၤန့ၣ် ဘၣ်တၢ်ဆါကွံာ်သးတၢ်ထဲ 800,000 န့ၣ်လီၤ. ထဲ 800,000 န့ၣ်လီၤ တဲဝဲဒၣ်. ဝံၤဘျီန့ၣ်ဒီး ယိၤတဲဝဲဒၣ် และมีอีกทีมหนึ่งซึ่งอยู่ที่บ้านพักรถในพิกัด GPS สุดท้ายตามรูปในฝั่งไทย เป็นผู้ขับรถลำเลียงข้ามไปยังฝั่งพม่าได้อย่างฉลุย တဲဝဲဒၣ်လၢခံဘျီန့ၣ်ဒီး အဝဲဒၣ် သးသ့ၣ်ညါဘၣ်က့ၤလၢန့ၣ်တကပၤန့ၣ် ကါန့ၣ် မ့ၢ်လဲၤတုၤလၢန့ၣ်န့ၣ် အပှ့ၤကအိၣ်ဝဲဒၣ်တကလီၢ်တုၤလၢလွံၢ်ကလီၢ်ညါန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်သးကရီက့ၤထီၣ်ကဒါလၢဘီကိးဘျီန့ၣ်ဒီး လဲၤမၤနီၣ်မၤဃါက့ၤဝဲဒၣ်ဖဲတၢ်လီၢ်လၢသးမၤ ပကတဲဒ်လဲၣ် ဖဲတၢ်တဲသကိးတၢ်ဒီး Tom တဂၤအဆၢကတီၢ်ခါန့ၣ်မး အခီပညီ တၢ်စးထီၣ်အလီၢ်န့ၣ် နဘၣ်က့ၤတၢၣ်ဝဲဒၣ်ပၢၤကီၢ်ရူလၢန့ၣ် ဆိပာ်စၢၤ ဒ်န့ၣ်န့ၣ် ဒ်သိးဒီး အဝဲဒၣ်ပၢၤကီၢ်ရူဖဲ ประชาชื่น န့ၣ် တၢ်ကမၤစၢၤသး ဟးဃုစၢၤသးကါတဘ့ၣ်န့ၣ် လၢအဆိအချ့မၤစၢၤသးတက့ၢ် ကကန့ၣ်န့ၣ် ဝံၤဘျီန့ၣ်ဒီး သးအိၣ်ဃုာ်စ့ၢ်ကီးဒီးတၢ်ဂီၤလၢသးဒိဃုာ်ဒီးဝဲဒၣ်မုၣ်လီၤခွါတဂၤအံၤန့ၣ် ဖဲသီခါဖၠၣ်တဖျၢၣ်ကိးဝဲဒၣ်လၢ วัดเสมียนนารี တၢ်တခါန့ၣ် အိၣ်ကျဲဖးဒိၣ်ကပၤလီၤ. ယသ့ၣ်ညါလီၤတံၢ်မ့ၢ်အဝဲသီခါဖၠၣ်တဖျၢၣ်န့ၣ် အတၢ်လီၢ် အဃိသတးဒီးန့ၣ်ဒီး အဝဲတဲပၠးဝဲဒၣ်န့ၣ်လီၤ. ဒ်သိးဒီး တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ် သးပျဲငါလီၤအီၣ်အီၤဒ်အံၤဒ်နုၤ ခီဖျိလၢတၢ်ကီတၢ်ခဲဘၣ်ဃးဒီးကျိၣ်စ့ ဒီးခဲခါအံၤန့ၣ် တဲဝဲဒၣ်သးသ့ၣ်ညါဘၣ်လၢကါတဘ့ၣ်န့ၣ် ဘၣ်မနုၤဃိသးလဲၣ် ဘၣ်လဲၤခီဃီၤဝဲဒၣ်လၢန့ၣ်တပၤန့ၣ် ညီကၣ်ကံၣ်ကလး ညီကၣ်ညီကံၣ်လီၤ အတၢ်န့ၣ် အခီပညီကဘၣ်အိၣ်ဒီးပှၤလၢအစံၣ်ထီၣ်စံၣ်လီၤ အ့အ့စ့စ့ကလးတဒူၣ်တဲဝဲဒၣ် ဒီးခဲခါအံၤန့ၣ် အဝဲမုၣ်လီၤခွါတဂၤန့ၣ် အတၢ်အိၣ်မူန့ၣ် အိၣ်ဟူအိၣ်ခ့လီၤ တဲဝဲဒၣ် အီၣ်ဝံၣ်အီဆၢ တၢ်ကီတၢ်ခဲတဘၣ်အီၤဘၣ် ပှၤမၤအီၤတၢ်တန့ၢ်နီတမံၤဘၣ် တဲဝဲဒၣ်ဒ်န့ၣ်. မ့မ့ၢ်လၢသးတခီန့ၣ် တဲဝဲဒၣ်သးဘၣ်စံၣ်ထီၣ်စံၣ်လီၤ သးဘၣ်စ့လွံၢ်ကလီၢ်န့ၣ် တမ့ၢ်သးစ့နီၣ်ဆိဘၣ် တဲဝဲလၢသးဘၣ်လဲၤပၢၢ်ထီၣ်က့ၤသးကါန့ၣ် သးဘၣ်လဲၤဃ့လိ သးဘူးသးတံၢ်သ့ၣ်တဖၣ် အကျိၣ်အစ့ ဝံၤဘျီန့ၣ်ဒီး သးဘၣ်ဆဲးကျိးကဒါက့ၤဒီးပှၤလၢအကိးလီၤအသးလၢပယီၤသုးသ့ၣ်တဖၣ်န့ၣ် ဒ်သိးဒီး အဝဲဒၣ်သးကန့ၢ်က့ၤသးကါအဂီၢ်န့ၣ် သးဘၣ်လၢာ်ဝဲဒၣ်စ့ သးဘၣ်ဟ့ၣ်လီၤပှၤသ့ၣ်တဖၣ်န့ၣ် လွံၢ်ကလီၢ်ဘးန့ၣ်လီၤ. တုၤမ့ၢ်လၢ ကတိၤလီၤသးမဒုမတၤဝံၤ ဆဲးကျိးဆဲးကျၢလီၤသးန့ၣ်လီၤတံၢ်လီၤဆဲးဘျီန့ၣ်ဒီး ပှၤတဂၤန့ၣ်ပၢၢ်ထီၣ်လီၤ. ကူကၤဝဲဒၣ်ပယီၤသုးကူကၤတဲဝဲဒၣ်ဒ်န့ၣ် လၢယိၤကျိာ်န့ၣ် ကွဲးဝဲဒၣ် ชายกลุ่มดังกล่าว หัวหน้าแต่งชุดทหารพม่ายศพันโท ทาปากแดง တမ့ၢ်လၢทาปากแดงဘၣ် ယဆိကမိၣ်သးတမၤဂီၤထးခိၣ်ဘၣ် ကအီၣ်သဘျုၣ်တီတီလီၤ. บอกกับตนว่าคันนี้จะเอาไปขาย ให้ จะเอาไปให้นายใช้ တဲဝဲဒၣ်ပယီၤသုးခိၣ်တဂၤ အီၣ်သဘျုၣ်တဂၤန့ၣ် တၢ်တဲသးလၢတဲဝဲဒၣ် ကါတဘ့ၣ်အံၤ သးကက့ၤဒုးသူသးသုးခိၣ်တဲဝဲဒၣ်ဒ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး တုၤမ့ၢ်လၢနလိၣ်ဘၣ်ကဒါက့ၤ ဒီးနကဟ့ၣ်သးကျိၣ်သးစ့ထဲန့ၣ်ဘျီန့ၣ်ဒီး သးကဟ့ၣ်ကဒါက့ၤနကါ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တၢ်တနံၤဒီး သးလဲၤဝဲဒၣ်ဒီးပၢၤကီၢ်န့ၣ် တၢ်လၢလီၤဆါသူၣ်ဆါသး တဲဝဲဒၣ်ကါလၢပှၤဟဲက့ၤကၠီၤန့ၢ်က့ၤသးန့ၣ် ဟဲက့ၤကၠီၤဝဲဒၣ်လၢယိၤပၢၤကီၢ်အမဲာ်ညါလီၤ. မၤတၢ်တဘၣ်မၤတၢ်တသ့နီတမံၤဘၣ်. အခီပညီပၢၤကီၢ်တဘၣ်ကွၢ်ဝဲဒၣ် ဘၣ်ဘံၣ်ဖျါဝဲဒၣ်အမဲာ်တီတီတီလၢကန့ၣ်န့ၣ် ဒီးအဂၤတခါဒီး တဲဝဲဒၣ်သးကါန့ၣ် တၢ်အဝဲဒၣ်ပှၤဆ့ၣ်နီၤအလီၢ်န့ၣ်ဒီး အကဲဝဲဒၣ်လၢ electric လၢမ့ၣ်အူမ့ၢ်နီၤ တၢ်ပှၤထုးထီၣ်ကွံာ်သးတၢ်တဲဝဲဒၣ် အပှ့ၤအကလံၤန့ၣ် ကအိၣ်ဝဲဒၣ် 800,000 ဘျဲၣ်ညါတၢ်တခါန့ၣ် ပှၤဆီလီၤန့ၢ်က့ၤသးလၢ ခးဆ့ၣ်နီၤယိယိကလာ်လီၤ တဲဝဲဒၣ်ဒ်န့ၣ်. အဃိသတးဒီးသးအဲၣ်ဒိး အဝဲဒၣ်ဃ့ နီၢ်တၢ်သးကညီၤ မၢပၢၤကီၢ်လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် သုကမၤဃံးထီၣ်သုတၢ်ကွၢ်ထံကွၢ်ဆးထံဆၢကီၢ်ဆၢတစဲးဖိ တဲဝဲဒၣ်. ဘၣ်မနုၤအဃိသတးလဲၣ် ကါသ့ၣ်တဖၣ်အံၤန့ၣ် လဲၤဃီၤညီညီ ဟဲက့ၤညီညီလီၤ. အဃိသတး တဲဝဲဒၣ်မ်နက screen အီၤတစဲးဖိ ကါလၢလဲၤဃီၤသ့ၣ်တဖၣ်န့ၣ် မ့မ့ၢ်လၢလဲၤမၤမုၢ်ကျိၤဝဲၤကွာ်ဒီးဟဲက့ၤန့ၣ်ဒီး နၢ်ပၢၢ်သ့ တဲဝဲဒၣ်. တနီၤနီၤန့ၣ်ဒီးလဲၤဃီၤဘျီဒီး လၢပှၤဆါဝဲဒၣ်ဒီးပၣ်ဃုာ်စ့ၢ်ကီးနီၤ. အဃိသတးဒီးန့ၣ် ညီတလၢ တဲဝဲဒၣ်သုတၢ်တခါန့ၣ် ကါစံၣ်လီၤစံၣ်လီၤအလီၢ်န့ၣ် ဝံၤဘျီန့ၣ်ဒီး မ့မ့ၢ်လၢပီရီတဂၤဃီလၢမူကီး တၢ်ပိာ်မုၣ်လဲၤဃ့တၢ်သးကညီၤလၢအအိၣ်တဂၤန့ၣ်ဒီး တဲဝဲဒၣ်လၢ နကဘၣ်လဲၤတၢၢ်အါထီၣ် အဝဲဒၣ်တၢ်မူၤတၢ်ရၤန့ၣ် အါထီၣ်ကဒီးတပတီၢ်ဘၣ်တပတီၢ် ဝံၤဘျီန့ၣ် ပီရီတဂၤအံၤန့ၣ် တဲဝဲဒၣ်လၢ ခီပညီန့ၣ် အဲၣ်ဒိးတဲဝဲဒၣ်ပၢၤကီၢ်ရူဖဲမဲၢ်တီၢ်န့ၣ် တဲဝဲဒၣ်သုမၤတၢ်ဒ်လဲၣ်ခီလဲၣ်. ပှၤလဲၤတၢၢ်သု ပှၤလဲၤဃ့တၢ်သးကညီၤ ပှၤလဲၤဃ့တၢ်မၤစၢၤ သုမၤစၢၤတၢ်တန့ၢ်နီတမံၤဘၣ် သုမၢပှၤကါကစၢ်စံၣ်ထီၣ်စံၣ်လီၤလ့လၢာ်လၢကျုၢ်လၢစ့ဘၣ်လူၤတၢ်မူၤတၢ်ရၤထဲတဂၤ နသုမၤမတၤဒ်လဲၣ် တဲဝဲ. အဝဲန့ၣ်မ့ၢ်သုတၢ်လီၢ်တၢ်ကျဲလၢသုကဘၣ်အံးထွဲကွၢ်ထွဲအီၤလီၤ. တၢ်ကိၢ်တၢ်ဂီၤတၢ်ကီတၢ်ခဲကဲထီၣ်န့ၣ် သုမၤမတၤဒ်လဲၣ်. ပှၤကါကစၢ်ဘၣ်လူၤဒၣ်က့ၤ ပှၤကါတုၤလၢပှၤသ့ၣ်ညါဝဲဒၣ်ကါန့ၣ်အိၣ်လီၢ် ဝံၤဘျီန့ၣ် ပှၤလူၤကဒါက့ၤတုၤလၢပှၤန့ၢ်ကဒါက့ၤ ပှၤကစၢ်ကါန့ၣ် သုမၤမတၤဒ်လဲၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ်ခါခါအံၤခီန့ၣ်ဒီး အဲၣ်ဒိးဟ့ၣ်ပလီၢ် ပီရီတဂၤန့ၣ် တဲဝဲဒၣ်လၢအဲၣ်ဒိးဟ့ၣ်ပလီၢ် ပှၤလၢကပျဲငါလီၤကါသ့ၣ်တဖၣ်န့ၣ် သုကဘၣ်ကွၢ်ထံကွၢ်ဆးတၢ်တစဲးဖိ ခဲကီးန့ၣ် တၢ်ကီတၢ်ခဲဒ်အံၤ ကကဲထီၣ်ဘၣ်ဖုးဒီးသုန့ၣ်လီၤ. အဝဲအံၤန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်ဒီး တုၤဖဲန့ၣ်လီၤ. ယဲဒၣ်နာ်က့ ယအဲၣ်ဒိးသ့ၣ်ညါက့ၤနၤ မဲၢ်တီၢ်အတၢ်ပၢန့ၣ် မ့ၢ်ဖဲလဲၣ်တတီၤလဲၣ် တၢ်ဂီၤန့ၣ်ဒုးအိၣ်ဒုးအိၣ်စ့ၢ်ကီး ယဆိကမိၣ်ဖဲယတဲတၢ်မူကီးဝံၤ ယဒုးကွၢ်သုလံ အဃိသတးဒီးန့ၣ် မ့ၢ်တၢ်လီၢ်တၢ်ကျဲဖဲလဲၣ်တတီၤလဲၣ် မ့ၢ်ကဘၣ်ဘၣ်ဖုးလၢ ပပှၤကညီ စီၤတၢ်စုကဝဲၤအလီၢ်တတီၤတီၤခီဧါ. မ့မ့ၢ်ပပှၤကညီစီၤတၢ်စုကဝဲၤအလီၢ်ဒီး တကြၢးဘၣ်လၢပယီၤသုးအိၣ်မုာ် ယဆိကမိၣ်ဒ်န့ၣ်. အဃိသတးဒီးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဝဲအံၤန့ၣ် ကဲထီၣ်ဝဲဒၣ်တၢ်မူၤတၢ်ရၤ ကဲထီၣ်တၢ်ကီတၢ်ခဲဖးဒိၣ်တခါလံ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ကစီၣ်ဟ့ၣ်ပလီၢ်တခါ လၢပှၤလၢပျဲငါလီၤအီၣ်ကါသ့ၣ်တဖၣ် မ့တမ့ၢ်ဘၣ်ဃီ ပှၤအိၣ်လၢထံဆၢကီၢ်ဆၢသ့ၣ်တဖၣ်ဒီး သုကကွၢ်ဟုၣ်ကွၢ်စူၣ်စၢၤ မ့တမ့ၢ်ဘၣ်ဃီဒီး ပခိၣ်ပနၢ်ပပှၤကလုာ်ပသုးမုၢ်သံၣ်ဘိ လၢသုအိၣ်လၢထံဆၢကီၢ်ဆၢလၢကညီကီၢ်လၢန့ၣ်တပၤန့ၣ် ကါစံၣ်ထီၣ်ကါစံၣ်လီၤဒီး ကါသီသီကါမဲာ်သီနါသီဝံသးစူၤ သုကွၢ်စၢၤတစဲးဖိ ဒိဃာ်တၢ်ဂီၤမၤနီၣ်မၤဃါကပှၤမံၤပှၤသၣ်တစဲးဖိ ဘၣ်တဘၣ်ဒီးမ့ၢ်ကကဲထီၣ်ဘၣ်ဖုးဒ်အံၤဧါ ကါလၢပှၤလဲၤအီၣ်ဟုၣ်ပှၤက့ၤဆါဝဲလၢအံၤပာ်ဟီပှၤဘၣ်ကိၢ်ဘၣ်ဂီၤပှၤတဂၤ ယိၤကီၢ်ကါပှ့ၤဒိၣ်မး လၢန့ၣ်ပၤန့ၣ်ကါပှ့ၤဘၣ်လီၤ. အဃိသတးဒီးန့ၣ်ဒီး လီၤသးကညီၤက့ၤ ပှၤကါကစၢ် လၢကဘၣ်လူၤက့ၤဝဲဒၣ်လီၤဘှံးလီၤတီၤ လၢကျိၣ်လၢစ့ထီၣ်ဒ့ၣ်ထီၣ်ကမၣ်ဖးအါဖးဂီၢ် အဃိသတးဒီးအဝဲအံၤ မ့ၢ်ဝဲဒၣ်တၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တဟါညါအံၤန့ၣ်လီၤ. ဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.